လီၤ ယမ့ၢ်ဂဲၤစဲးလၢ လၢပှၤဂ့ၤသ့ အမ့ၢ်နဂဲၤစဲးယံၤဒၣ်ယၤန့ၣ် ဝဲထူယသၣ်ဖးဒိၣ်ကံလီၤဝဲနီၤ. န့ၣ်ထံလံၤထံအီၤဒီး အဖီထူထါဒီး ဝံၤဖၢဒီး ဘၣ်ဖုၣ်ဒီးကပူၤထီၣ်ဒၣ်ယၤ, အီၣ်ကျၢၤဘၣ်, အဝဲနီၢ်ဖိဒီး ထူထါလၢကးကးဖးဒိၣ်ယၤဒၣ်ယၤ, ကုတလီၤအမၤလီၤနဂဲၤစဲးလၢ နထူစးအဖီစဲးလၢ အဝဲတၢ်ကျၢၤအဖီစဲး ပကဲ ကဲ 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 ကဲဖျဲးဟီ, နဂၤ, လၢခံအီၤ နဂဲၤလၢထူအါဒီး ကဲထီၣ်ဘၣ်, အဖီမ့ၢ်အီၤ နဂဲၤထူဘၣ်ပီၤ, မ့ၢ်ဧါ ထိၣ်ဒ့ဘ့ၣ်စိတ့ၢ်န့ၣ်, ထိၣ်ဒ့ဘ့ၣ်, တၢ်လီၤလဲၣ်, ဘၣ်ယၤ,